တဟါညါအံၤ ပကဒဲလိာ်ခ့ဒိးလီၤ. ပဒဲလိာ်ခ့ဒိး လိဘီရၣ်နီၤ, လိဒိရၣ်, လၢမ့ၢ်အိၣ်ဒီးဆီမိၢ်ဟုတခိၣ်ခံခိၣ်ဒံးနီၤ. ဒ်လူၢ်ခ့, ဒ်မုၢ်လူၢ်ခ့မုၢ်, လူၢ်ခ့, လၢအံၤတၢ်အီၣ်တၢ်အီ, တၢ်အီၣ်တၢ်အီရၣ် ကဘၣ်ဒီး, ကဘၣ်ဖီ, ဒီဒူၣ်, လီၤအဲၣ်ညါနီၤ, လီၤအဲၣ်ကပလံၤဖိလီၤနီၤ, လီၤအဲၣ်ကပလံၤဖိလီၤ, လူၢ်ခ့ဒီးကဘၣ်ဒီး, လူၢ်ခ့ဒိးဟါဒီး ပဘ့ၣ်ဂီၤကိၢ်ကွံာ်န့ၣ်ယါ. ပဒ့လီၤ ပဒ့လီၤဟိဂီၤမး, ပဒၣ်ခိၣ်ဆၢခိၣ်ဆၢ, ပဒ့လီၤဟိ ပဒၣ်ခိၣ်ဆၢ, ခိၣ်ဆၢဒိရၣ်, အကစံၣ်ဖိ, ပဒ့အီၤ ခဲမုၢ်ဆ့ၣ်ပကဖီပီ လူၢ်ခ့ဒိးဖးဒိၣ်, လၢအဂ့ၤရၣ်န့ၣ်နီၤ, လၢဟါမၢ် OK ဘၣ်ဘၣ်နီၤ, ခဲမုၢ်ဆ့ၣ်န့ၣ် ပကဖီပီလူၢ်ခ့ဒိး, နီၤ, ဖိတံဒိးနီၤ, ဖိတံဒိးဘဲမးဘဲ ဂီၢ်မးဂီၢ်, အအံၤန့ၣ် အဝဲဒၣ်သီခါဒီး ပကဖီခဲမုၢ်ဆ့ၣ်, အန့ၣ်မိၢ်အံၤသံဖိ, အန့ၣ်ကန့ၢ်သၣ်ဘဲညါ တဲဘူးယၤလၢ ပကဖီခဲမုၢ်ဆ့ၣ်ဒီးအဝဲဒၣ် လူၢ်ခ့ဒိးသၢနီၤ, လူၢ်ခ့ဒိး, ဒီးအအံၤဒီးအသီခါဒီး, လၢတဖီဒီးအံၤ, ဒီးဖိတံဒိး, ဒီးမိၢ်ဟဲသၣ်, ဒီးတန့ၢ်သၣ် ဘဲရၣ်, ဘဲရၣ်, ဘျီဒီးပဖီဒီးဆီကၣ်ဃ့, လၢအံၤန့ၣ်အကဖီဒီး လူၢ်ခ့ဒိးဒီးဆီကၣ်ဃ့န့ၣ်စံ, ဘဲဘၣ်မညါဒုးတဲလၢတကနၤ, ပှၤလၢဝါမနုၤမ့ၢ်အိၣ်န့ၣ် အအံၤန့ၣ်လၢပျၢၤတၢ်အီၣ်လီၤ, သီခါဒီးလူၢ်ခ့ဒိးဒီးဆီကၣ်ဃ့, ဘဲလၢဟီၣ်ခိၣ်ချၢ, ပှၤလၢဝါနုၤမ့ၢ်အိၣ်န့ၣ် ဟဲအီၣ်သ့လီၤမး. OK, လူၢ်ခ့ဒိး, ဒိနၤ, ဒိနၤဒိနၤဟဲအီၣ်နၤ, လူၢ်ခ့ဒိးဆီကၣ်ဃ့, လူၢ်ခ့ဒိးဆီကၣ်ဃ့ဒီး သီခါဒီးဘဲမးဘဲ, ဒ်သိးလၢ တိလၢဟံၣ်လၢသီ ကစၢၢ်ခိၣ်ကလိခိၣ်, ဖီဝဲဒၣ်လူၢ်ခ့ဒိးဒီး ဆီကၣ်ဃ့ဒီး သီခါဒီးန့ၣ်ဘဲဒၣ်ညါန့ၣ်, OK တၢ်ဘျုးနၤဘၣ်ဘၣ်နီၤ.